လၢနကွၢ်ခွံတဝဲဖးန့ၣ် မၤလဲၣ် မၤမတၤလဲၣ်, ဝါ, ပဘိးတ camera လီၤမး စံးဘၣ်အၢစံးလံ, ဃုဘၣ်တကကၤ, ဘ့ၣ်ဝဲတကိးသၣ်လီၤဒီးဖးန့ၣ်ဒီးန့ၣ် တကိးသၣ်, ကိးဆံသၣ်, ကိးကၠီသၣ်, ကိးကၠီသၣ် မိၢ်ဟဲသၣ်သံသိလံ, ဝဲကိးဆံသၣ်, တဖုန့ၣ်အိၣ်ခံဖျၢၣ်လီၤ. ပနီၣ်ကျဲ ပနီၣ်ကျဲလၢ တၢ်မီကျဲထူ, အယီၢ်အလုာ်တခါ, အယီၢ်ခံမံၤ, မၤက့ၤဒဲးလၢသုးက့ယဲၢ်, ဖဲမ့ၢ်လံခါသၣ်ဘီမး, တၢ်ခါမနုၤထူၣ်လီၤ, ဝဲအီၣ်ထီၣ်စဲးလီၤလံ, တၢ်ဒ်လၢမူရၣ်မး, တကိးဆံသၣ်လံ, န့ၣ်, ဖီဘီဘီ ဖီဘီဘီ, ဖီအီၣ်ဝဲအီၤ ဖီဂၤ, ပှၤကိးသ့ၣ်ခါဖီတခါတမ့ၢ်ဝဲလဲၣ်, လံခါ, တၢ်ခါမနုၤဖီလီၤ, မ့ၢ်ကသၣ်တခါန့ၣ် ယကနၤနသ့ၣ်ညါဒီး, အမ့ၢ်အီၣ်ဖီဒီးအီၣ်သၣ်လီၤဒီး တၢ်မီကျဲထူၣ်လၢထူၣ်လံ, လၢအလၢ်ဘီၣ်သံအီၤ တၢ်မီကျဲန့ၣ် သိဒီးညၣ်ဃ့ဘံၣ်ပျါန့ၣ် ဝံၣ်, တၢ်တခါ နွဲၣ်သ့ၣ်, နွဲၣ်သ့ၣ်မး တမ့ၢ်ဘီးက့ၣ်လီၤဘၣ် နွဲၣ်သ့ၣ်အဝဲထီယဲ, ဘီးက့ၣ်န့ၣ်မၤသးတမ့ၢ်က့, ဟူလီၤဂာ်, ကျဲဖိလီၤ လဲၤလၢပှၤကရၢလၢဘၣ်ခီပၤလဲၤဒ့ပှၤတၢ်န့ၣ်, တခိးသၣ်န့ၣ်, ခိးသၣ်လီၤစဲးတဖျၢၣ် မၤလၢဃးပူၤတဖျၢၣ်, လၢလၢသ့ၣ်အိၣ်ထံကျါ, တၢ်ဖျၢၣ် အထူအီၤဒုးတုၤလီၤယၤလီၤ, မ့ၢ်ယၤထူတုၤလီၤယၤလီၤ, တုၤသိး, တရိးမုၢ်ပှၢ်နီၤ, တမ့ၢ်လၢကိရံယါလၢၤဘၣ်, ကဲဝဲလၢတရိးလဲၤကၠီ, ဒ့မနုၤလီၤ လဲၤဒ်ဒီးအံၤ,